လၢအဂ့ၤနီၤ ကိးမီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤဒဲး မုၢ်ဖါတံၢ်သရၣ်သမါခိၣ်နၢ်သ့ၣ်တဖၣ်နီၤ, ဒီးတဟါညါအံၤ ယကဟဲတဲဘၣ်ဃးပှၤတဂၤအဂ့ၢ်တစဲးဖိနီၤ, ဘၣ်မနုၤလဲၣ် ယပုၢ်ဒ့တဂၤဆှၢန့ၢ်ယၤ လၢတၢ်ကစီၣ်သန့တခါ, အဝဲဆှၢန့ၢ်ယၤလၢတၢ်ကစီၣ်သန့တခါလၢ The Better News အတၢ်ကစီၣ်နီၤ ကွဲးလီၤဝဲပူၤကွံာ် 3 သီလံနီၤ, တဲယၤလၢ အဝဲဒၣ်နဖးလၢကၠီၣ်တဲၣ်ကျိာ်မ့ၢ်ဝံၤ နဆှၢကဒါဝဲလၢပှၤကညီကျိာ်တစဲးဖိ, ယဆိကမိၣ်မ့မ့ၢ်ပှၤလၢအကွၢ်ညီနုၢ်တၢ်ကစီၣ်ဒီး ကထံၣ်ဘၣ်ဝဲ ကကိးဂၤဒဲးဃၣ်ဃၣ်သ့ၣ်ညါဘၣ်နီၤ, တနီၤနီၤလၢမ့ၢ်တကွၢ်ဝဲဘၣ်ဒီး အဝဲဒၣ်တထံၣ်ဘၣ်ဝဲဘၣ်သ့ဧါ တယာ်တဘၣ်ယဘၣ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် အခိၣ်တီန့ၣ် တၢ်ကစီၣ်ခိၣ်တီန့ၣ် ကွဲးလီၤဝဲဒၣ် Buddha Boy တဂၤအံၤအကျဲကတၢၢ်လံ တဲဝဲနီၤ, Buddha Boy တဂၤအံၤအကျဲကတၢၢ်လံ. အဝဲယုၢ်လီၤမံၤလၢ Buddha Boy နီၤ, ဒီးပှၤအါဂၤန့ၣ်ကိးဒ်န့ၣ်, အဝဲတမ့ၢ်ပှၤလၢကီၤလၤဝါကီၢ်လၢယိၤကီၢ် လၢပယီၤကီၢ်ဘၣ်နီၤ, အဝဲအိၣ်ဝဲဒၣ်လၢကီၢ်န့ၢ်ပၢ်, ကီၢ်န့ၢ်ပၢ် ဒီးအကျဲကတၢၢ်လံန့ၣ် ခီဖျိဒ်လဲၣ် ခီဖျိလၢအဘၣ်တၢ်တၢၢ်အီၤ, ကစၢ်ဃီဒီး အမံၤယါလဲၣ်န့ၣ် တၢ်ဖိသၣ်ပိာ်ခွါတဂၤအံၤ အမံၤဝဲဒၣ်လၢ Ram Bahadur Bomjon, Ram Bahadur Bomjon, ပှၤကီၤလၤသူကျိာ်ယဲ အတအဲၣ်ယူၤထးခိၣ်တဝါဘၣ်နီၤ, ပကတဲမးလၢကီၤလၤသူတကလုာ်အကျိာ်နီၤ, သီၣ်လီၤဂာ်လၢ India တကဲးကဲး ဆိသးတၢ်လၢန့ၣ်ပၢ်ဒီး India ဒီး အကသိထူဝဲကျိာ် ကဖျၢၣ်ဃီလဲၣ်နီၤ, မ့ၢ်န့ၣ်ဘၣ် အဝဲကသိဝဲဒၣ်လၢပၣ်လံအကျိာ်သ့သ့နီၤ, ယတနၢ်ပၢၢ်ယဘၣ်တၢ်တခါန့ၣ် ဒီးခီဖျိဒ်လဲၣ်နီၤ ဘၣ်တၢ်ကွဲးဒီးစံးကတိၤအဂ့ၢ်လၢအကျဲကတၢၢ်လံန့ၣ် အခီပညီ အခီပညီလၢအဝဲ ပှၤဘၣ်တၢ်ဖီၣ်န့ၢ်အီၤလၢပၢၤကီၢ်လၢန့ၣ်ပၢ်အပၢၤကီၢ်န့ၣ် ခီဖျိလၢအတၢ်ကမၣ်လၢတၢ်မၤတရီတပါ ပှၤပိာ်မုၣ် ဒီးတၢ်မၤလီၤမၢ်ကွံာ်ပှၤလၢအထီဒါအီၤသ့ၣ်တဖၣ်န့ၣ် တပျၢ်နီၢ်ဃီဃီန့ၣ် လွံၢ်ဂၤ, မၤလီၤမၢ်ဒုးစံးတၢ်ဒုး မ့ၢ်ကပာ်ခူသူၣ်ဝဲ, ဝဲ မ့ၢ်ကမၤသံဝဲဒုးတဲတဘၣ်ဘၣ် ကအိးထူဝဲတမံၤမံၤနီၤ, လီၤမၢ်တၢ်န့ၣ် လီၤမၢ်နီၢ်ဆါကဒီးလၢ အဝဲ Ram Bahadur Bomjon လၢ Buddha Boy တပၤန့ၣ် အကီၢ်န့ၣ်လီၤနီၤ. ကဲပကလဲၤကွၢ်ဆိလၢအဂ့ၢ်တစဲးဖိနီၤ, အဂ့ၢ်အကျိၤတစဲးဖိ. ဒီး The Better News အကွဲးဝဲဒၣ်န့ၣ်နီၤ, တဲဝဲဒၣ်ဖဲအဆၢကတီၢ်ဖဲ Ram အသးအိၣ် 16 နံၣ်အခါန့ၣ်နီၤ, အဝဲဒၣ် အလဲၤကၤတၢ်ဝါမးလၢဖၠၣ်တဖျၢၣ်န့ၣ် ဒ်သိးလၢကဃုတၢ်ဂ့ၤတၢ်ဝါနီၤ, အဝဲလီၤမၢ်ဝဲဒၣ် 9 လါ 9 လါန့ၣ် ပှၤဃုအီၤတဘၣ်ဘၣ်နီၤ, တၢ် 9 လါတီၢ်ပူၤန့ၣ်ဒီး ဆၢကတီၢ်ဖဲန့ၣ် သီခါလၢအအိၣ်က့ၤလၢ ပတဲလၢအတကးဒိၣ် အတကိးဒိၣ်သ့ၣ်တဖၣ်န့ၣ်ဒီး ပာ်ဖှိၣ်န့ၢ်လိာ်သးဒီး သီခါကိးဂၤဒဲးလၢဖၠၣ်ပူၤန့ၣ် ဘၣ်ဘါန့ၢ်တၢ်လၤကီၢ် ဘၣ်ထုကဖၣ်န့ၢ်တၢ်လၤကီၢ် ဒ်သိးအဝဲကပူၤဖျဲး သုတဘၣ်ဒိဘၣ်ထံးဘၣ်နီတမံၤတဂ့ၤန့ၣ် ဘၣ်ထုကဖၣ်ဝဲတဲာ်နံၤတဲာ်နၤမးန့ၣ်လီၤ တဲဝဲဒၣ်ဒ်န့ၣ်နီၤ. ဒီး လၢခံက့ၤန့ၣ်နီၤ တၢ်အလီၤမၢ်ဝဲဒၣ်န့ၣ် ထီၣ်ဘးဝဲ 9 လါန့ၣ် ပှၤဃုထံၣ်ဃုသ့ၣ်ညါပှၤလူၤ ဃုကဒါက့ၤအီၤလၢခံန့ၣ် ဘၣ်တၢ်ထံၣ်န့ၢ်က့ၤအီၤလၢပှၢ်ပူၤ, ဒီးအဝဲဆ့ၣ်နီၤဝဲဒၣ်လၢချၢၣ်ဖးဒိၣ်တခိၣ်အခီၣ်ထံးဒီး ဆ့ၣ်နီၤစံးတယါဝဲဒၣ်န့ၣ်လီၤ. ဒီးစံးတယါန့ၣ် တဟူးတဂဲၤဘၣ်ဒီး တအီၣ်မ့ၤအီထံ တအီၣ်တၢ်အီတၢ်ဘၣ်နီၤ, ဘၣ်ဆၣ်သနာ်က့န့ၣ်နီၤ အသးသမူန့ၣ်အိၣ်ဒံးဝဲ တသံဘၣ်နီၤ, ပမ့ၢ်တဲန့ၣ် မ့ၢ်အမၤဝဲပိၢ်စၢ်ဒ်လဲၣ်နီၤ. တၢ်ကစီၣ်ဘၣ်တပၤပၤန့ၣ် ကွဲးဖျါထီၣ်ဝဲ အဝဲစံးတယါ ဆ့ၣ်နီၤစံးတယါန့ၣ် အတၢ်န့ၣ် အသးန့ၣ်တူၢ်လီၤတီၤလီၤတလၢအဃိသတးန့ၣ် တၢ်တ အဂံၢ်ဘါအဖံးညၣ်အပှ့ၤအကဖုတအဲၣ်ဒိးအီၣ်တၢ်အီတၢ်စ့ၢ်ကီးဘၣ်နီၤ. ဘၣ်တဘၣ်ဒီးကမ့ၢ်တၢ်သူၣ်တၢ်ပူၤတမံၤမံၤမၤစၢၤအီၤသ့ၣ်သ့ၣ်နီၤ, ဘၣ်မနုၤလဲၣ် ဟးထီၣ်ဝဲဒ်သိးလၢကဃုတၢ်ဂ့ၤန့ၣ်လီၤနီၤ. အဝဲန့ၣ်မ့ၢ် Ram အဆၢကတီၢ်ဖဲအနံၣ် 16 နံၣ်အခါနီၤ, တၢ်ဂီၤ တနီၤကွဲးဝဲ 15 နံၣ်, တနီၤကွဲးဝဲ 16 နံၣ်, ဒီးဘၣ်တၢ်လဲၤထံၣ်က့ၤအီၤ, ဒီးဖဲန့ၣ်အဆၢကတီၢ်န့ၣ် ပှၤကမျၢၢ်သ့ၣ်တဖၣ်န့ၣ် လူၤအီၤလီၤ. ပှၤပိာ်ခံအါအါဂီၢ်ဂီၢ်အဂၤလၢအကလီကလီသ့ၣ်တဖၣ်နီၤ, ကၠီၣ်တဲၣ်ကိးဝဲ စးဝိၣ်စံးတၢ်န့ၣ် ပျဲမး, ပျဲလၢ အဝဲဒၣ်ယူးယီၣ်ပာ်ကဲအီၤ အခ့အပှၤမး ပတဲဒ်န့ၣ်သ့, ဒီးပိာ်ခံအါမးလီၤ ပှၤမၤဘူၣ်မၤဘါအီၤအါမးလီၤ. ဒီးစးထီၣ်ဖဲန့ၣ်န့ၣ် အဝဲကဲထီၣ်ဝဲဒၣ်ပှၤမံၤဒိၣ်သၣ်တုၤတဂၤလၢ တၢ်ဘူၣ်တၢ်ဘါအခိၣ်အနၢ်တဂၤလၢပှၤအါဂၤယူးယီၣ်လၢဃုာ်ဒီး ပှၤကၤတၢ်ဝါဖိသ့ၣ်တဖၣ်မ့ၢ်ဂ့ၤ ဒီးပှၤ ပတဲယလဲၣ် ပှၤကမျၢၢ်ဖိသ့ၣ်တဖၣ်မ့ၢ်ဂ့ၤန့ၣ်ဒီး နာ်ဝဲဒၣ်ဒ်လဲၣ်နီၤ, နာ်ဝဲဒၣ်လၢအဝဲအံၤဒ်မ့ၢ် ကစၢ်ကျီ ဃိၣ်ကစၢ်ကျီတပၤလၢ အဝဲဒၣ်ပတဲယလဲၣ် အလဲၤပူၤကွံာ်တပၤန့ၣ် ဟဲက့ၤကုၢ်ထီၣ်ကဒါက့ၤလၢပှၤဟီၣ်ခိၣ်ဖိအက့ၢ်အဂီၤန့ၣ်လီၤ. မ့တမ့ၢ်ဒ်န့ၣ်ဘၣ်ဒီး စံးတယါတမီၣ်န့ၣ်န့ၣ် တန့ၢ်ဘၣ်နီၤ. တန့ၢ်ဘၣ်. ပကတဲအါထီၣ်ဒ်လဲၣ်နီၤ ခဲခဲအံၤန့ၣ် တၢ်ဆၢကတီၢ်ခါတလိၣ်တဲလၢ ဒီဝဲၢ်ဘူၣ်ဒါအကျါဘၣ်နီၤ. တၢ်ခါအံၤန့ၣ် ပကိးဝဲဝံဘျၣ်သရၣ်ဘျၣ်သ့ၣ်တဖၣ်န့ၣ် ဟဲထီၣ်ပာ်ဖျါထီၣ်သးအါအါဂီၢ်ဂီၢ်နီၤ လၢပှၤခရံာ်ဖိအကျါစ့ၢ်ကီးအိၣ် ကိးလီၤသးလၢခရံာ် ဟဲက့ၤလီၤ တဘျီဒီးလၢဟီၣ်ခိၣ်ချၢဃံဒီး ပှၤတနီၤနာ်ဝဲဒီးလူၤပိာ်ဝဲအခံအါအါဂီၢ်ဂီၢ်စ့ၢ်ကီးလီၤနီၤ. ဒီးတၢ်ဘူၣ်တၢ်ဘါပှၤလၢအယုၢ်လီၤမံၤလၢတၢ်ဘူၣ်တၢ်ဘါတကပၤတကပၤတကပၤဒ်န့ၣ် အအိၣ်ဒီဒူၣ်ဝဲနီၤ. ဘၣ်ဆၣ်သနာ်က့ နဘၣ်ကွၢ်တုၤလၢအကတၢၢ်နီၤ, တၢ်အကတၢၢ်န့ၣ်မ့ၢ်အလိၤတလိၤပတသ့ၣ်ညါဘၣ်နီၤ. အဃိသတးန့ၣ် မ့မ့ၢ်လၢ Ram Bahadur Bomjon တဂၤအံၤနီၤ ခီၣ်ထံးဒုးစးထီၣ်ဝဲဒၣ်ဒုးပှၤထံဆးလီၤအခ့အပှၤရးမးနီၤ, ပှၤလူၤပိာ်ခံရးမး ပှၤယူးယီၣ်ပာ်ကဲအီၤဒီး အဝဲသူၣ်ထီၣ်ဝဲ ဃိၣ်န့ၣ် ပှၤပတဲဒ်လဲၣ်နီၤ ပှၤအါအါဂီၢ်ဂီၢ်န့ၣ် ပှၤ လၢတတြီလၢၤဘၣ်န့ၣ်နီၤ ပှၤလဲၤလူၤအီၤ ပှၤကနၣ်ဝဲ အဟီတရါတဘျီဘျီန့ၣ် ပှၤကနၣ်မးအဂၤလၢ ထီၣ်ဘးလၢအကလီၢ်ကလီၢ်ဘူးထီၣ်လၢကကွဲၢ်ဃၣ်ဃၣ်ညါနီၤ. အဝဲန့ၣ်တၢ်ကစီၣ်ကွဲးဝဲဒ်န့ၣ်နီၤ. ဒီးနီၢ်ကီၢ်ဒီပုၢ်ဝဲၢ်တၢ်ကစီၣ်န့ၣ် ကွဲးဝဲဒၣ်လီၤတံၢ်လီၤဆဲးလီၤဒီး မုၢ်နံၤမုၢ်သီဒီးဆၢကတီၢ် ဒီးအမံၤအသၣ်မ့ၢ်ဂ့ၤ ဒီးအလဲၤအိၣ်စံၣ်တၢ်လီၢ်ဖဲလဲၣ်ဖဲလဲၣ်မ့ၢ်ဂ့ၤ ဒီး ဘၣ်ဆၣ်သနာ်က့ ယဲဒၣ်န့ၣ် ယကဟဲ report တမျိုးလၢနၢ်ပၢၢ်ညီညီတမျိုး မ့ၢ်ဖးကိးဖျၢၣ်ဒဲးဒုး ယဆိကမိၣ်သးလၢတၢ်ဆၢကတီၢ်န့ၣ် ကယံာ်တလၢတစဲးဖိနီၤ. ဒီး Buddha Boy တဂၤအံၤနီၤ, Ram တဂၤအံၤနီၤ, အဝဲဘၣ်တၢ်တၢၢ်အီၤလၢတၢ်ကမၣ် ဖဲ Buddha အနံၣ် ကၠီၣ်တဲၣ်ကိးဝဲ พุทธศักราช နီၤ, Buddha အနံၣ် 2552 နီၤ, အတၢ်ကမၣ်န့ၣ် အဝဲဒၣ်မ့ၢ်ဒၣ်တၢ်မၤတရီတပါ ပိာ်မုၣ် ဒီးဒိပိာ်မုၣ်တီပိာ်မုၣ်နီၤ, မၤတရီတပါတကးဘၣ် ဒိတီၢ်ဝဲတမ့ၢ်တဘျီခံဘျီဘၣ် အါဘျီနီၤ, အါဘျီဒီးလၢ ဖဲလၢပှၤထီဒါအီၤ ပှၤမ့ၢ်အဲၣ်ဒိးတၢၢ်အီၤတဂၤဂၤန့ၣ် အဝဲန့ၣ် ပှၤလီၢ်မၢ်မူသူခံယၤန့ၣ်လီၤ ပှၤတထံၣ်လၢၤအီၤဘၣ်. ပှၤတဂၤန့ၣ် မ့ၢ်အသံဧါ မ့ၢ်အက့ၤအိၣ်က့ၤတၢ်လီၢ်လၢလဲၣ်ဒီး လီၢ်မၢ်မူသူယၤန့ၣ်န့ၣ်, အဃိသတးန့ၣ် တၢ်ဂ့ၢ်ဝဲန့ၣ် တုၤလၢပၢၤကီၢ်နၢ်ဒီးပၢၤကီၢ်စးထီၣ် ဃိထံလူၤဃုကွၢ်ထံဝဲဒၣ်န့ၣ်လီၤ. ဘၣ်ဆၣ်ဘၣ်မတၤဒုလၢတၢ်ဆၢကတီၢ်ဘၣ်ယံာ်ဝဲ ထဲထဲန့ၣ်ညါလဲၣ်န့ၣ် ပှၤဖီၣ်က့ၤအီၤန့ၢ်မ့ၢ်ဝဲတနံၣ်ညါအံၤလီၤ ဖဲနံၣ်ထီၣ်သီအံၤလီၤ. အဃိသတးန့ၣ် ခီဖျိလၢပှၤပိာ်အခံအါအါဂီၢ်ဂီၢ် ပှၤဃူထီၣ်အါအါဂီၢ်ဂီၢ် အဃိသတးန့ၣ် ပၢၤကီၢ်အတၢ်ဖံးတၢ်မၤန့ၣ် ကီဝဲဒၣ်ဒိၣ်မး, ကီဝဲဒၣ်ဒိၣ်မးဒီး ဖဲ 2500 พุทธศักราช နီၤ Buddha 2561 န့ၣ်နီၤ ခီဖျိလၢ ပၢၤကီၢ်သ့ၣ်တဖၣ်တတူၢ်စူၤဝဲဘၣ်, တပာ်ပတုာ်အတၢ်ဃုကွၢ်သ့ၣ်ညါဘၣ် လၢ န့ၣ်ပၤအပၢၤကီၢ်သ့ၣ်တဖၣ်န့ၣ်လီၤ. ပှၤလၢအအိၣ်ဒီးတၢ်သ့ၣ်တၢ်ဘၣ်လၢတၢ်ဃိထံ ဒီးထီၣ်လၢယ့သ့ၣ်တဖၣ်န့ၣ် ဃုသ့ၣ်ညါဝဲလီၤတံၢ်လီၤဆဲးအဃိသတးန့ၣ် အဝဲတၢ်အခံကစီၤပီၤထီၣ်လံ အခံကိၢ်လူၤထီၣ်လံနၤဧၢ, အဆ့ၣ်နီၤ အဝဲစံးတယါနာ်က့သ့ၣ်ဂ့ၤ အတၢ်န့ၣ် အဝဲပတဲယၤလဲၣ် စမါထံၣ်န့ၣ် တမၤတၢ်ပသံးလၢၤဘၣ်နၤဧၢ. ဒီးအဝဲဒၣ်သ့ၣ်ညါလီၤသးလၢအတၢ်မၤယံာ်ယံာ်ဒီး ယခံကိၢ်ဖျါထီၣ်လၢာ်လီၤ. ပှၤတလဲထီၣ်ယခံကဖျါထီၣ်လၢာ်လီၤ. အဃိသတးန့ၣ်ဒီး အဝဲစံၣ်ပူၤဖျဲးဝဲသး စံၣ်အိၣ်ခူသူၣ်လၢတၢ်လီၢ်လၢကါဃၢၤ ဘၣ်ဆၣ်သနာ်က့ပၢၤကီၢ်တခီဒီး လူၤဃုသ့ၣ်ညါလဲၤကိးလီၤနီၤ. ပျၢ်လီၤဒီးအပှၤဃုသ့ၣ်ညါတၢ်အိၣ်ဒီးတၢ်မဲာ်ပဲတၢ်မဲာ်ချံ ဖဲန့ၣ်အဆၢကတီၢ်န့ၣ် အဝဲအသးနံၣ်အိၣ်ဝဲဒၣ် 33 နံၣ်လံနီၤ ဖဲအဝဲဃ့ပူၤဖျဲးသးအခါန့ၣ်နီၤ ဒီးပှၤ ပတဲဒ်လဲၣ်နီၤ တၢ်န့ၣ် ပှၤလၢအိၣ်ဃူအီၤဒီး တအိၣ်ထီၣ်မ့ၢ်ထီၣ်ဘး မ့ၢ်ဘၣ်ဘၣ်လၢ ပှၤလူၤပိာ်ခံအဂၤလၢအကလီကလီကျါန့ၣ်ဒုး ပကီတန့ၢ်ဘၣ် တၢ်ဂ့ၢ်တၢ်ကျိၤနီတမံၤဘၣ် လၢယတၢ်ဆိကမိၣ်ပူၤန့ၣ်, အဃိသတးန့ၣ် တၢ်ယံာ်ယံာ်ထၢထၢ တဘျီဃီဃီန့ၣ် ဝဲကံၣ်ခူသူၣ်သနာ်က့န့ၣ် တဲဒ်လဲၣ် တၢ်တပူၤဘၣ် ဒ်န့ၣ် နမၤတၢ်အၢတၢ်သီန့ၣ် တၢ်တပူၤဘၣ်, နမ့ၢ်မၤတၢ်ဂ့ၤလဲၤလဲၤဒီး မ့တမ့ၢ်ဘၣ်ဒီး ပှၤမ့ၢ်ခဲသူခဲဂီၤနၤဒီး နကပူၤထူဝဲ, တၢ်ပိာ်မုၣ် 18 နံၣ်တဂၤ အုၣ်သးလီၤတံၢ်လီၤဆဲး ဟဲထီၣ်အုၣ်ဝဲသးလီၤတံၢ်လီၤဆဲးဒီးပၢၤကီၢ်န့ၣ် တဲဝဲဒၣ်လၢ အဝဲဒၣ် Ram Bahadur Bomjon တဂၤအံၤနီၤ မၤတရီတပါသး မၢသးမံန့ၢ်ဆူၣ်ဒီးန့ၣ် တၢ်တဂၤန့ၣ် အဝီလၢဆံဘၣ် အဃိသတးန့ၣ် မၤဒၢၣ်မၤလီၢ်စ့ၢ်ကီးသးနီၤ, ဖဲန့ၣ်အခါ ဟံၣ်ဖိဃီဖိတဒူၣ်လၢ ကဂဲၤဆၢထၢၣ်ဒီးဃူထီၣ်သါန့ၣ်နီၤ ဖဲန့ၣ်န့ၣ် လီၤမၢ်ကလီကဝဲပှၤလွံၢ်ဂၤ ကပာ်ထီၣ်ဝဲဒီးအမိၢ်ပၢ်ပုၢ်ဝဲၢ်သ့ၣ်သ့ၣ်နီၤ, အဃိသတးန့ၣ် တနီၤနီၤဒီး ပမ့ၢ်အိၣ်လၢပတၢ် ပမ့ၢ်ပဲာ်ထံနီၤဖးပှၢ်တစဲးနီၤ, ဟ့ၣ်တၢ်ဒိခီဖျိလၢအဝဲစံးတယါအသးလၢဝဲ ဖးယံၤဖးယီၢ်အဃိသတးန့ၣ် တၢ်န့ၣ် ဟဲဒီးတၢ်အဂ့ၤ တၢ်အၢန့ၣ်ဟဲဆိ တၢ်လ့တၢ်မကၠီနၤန့ၣ် ကဟဲဆိလီၤ. မကၠီနၤအၢ နဘၣ်မၤတၢ်ဝဲန့ၣ် နဘၣ်လူၤတၢ်ဝဲန့ၣ်လီၤ. ဒ်သိးလၢ အဝဲ နဘၣ်ရမံၤကထီၣ်အါထီၣ်ခါဆူညါ, ပတဲတကွၢ်တၢ်အဒိမး, တၢ်အၢဟဲနၤ နခီဖျိအမ့ၢ်န့ၢ် နထုးနသးပၢၤနသး မ့ၢ်န့ၢ်တဘျီဃီန့ၣ် တၢ်ဂ့ၤတၢ်ဝါန့ၣ် ကပိာ်ထွဲထီၣ်က့ၤအခံနီၤ. မ့မ့ၢ်လၢ Ram Bahadur Bomjon တဂၤအံၤ တမ့ၢ်ဒ်န့ၣ်ဘၣ်. အဝဲထုးသူၣ်ထဲးသးတန့ၢ်ဘၣ်. ဒီးအဆၢကတီၢ်ဖဲန့ၣ် အမံၤဒိၣ်သၣ်တုၤဝဲပှၤလူၤအီၤဒီဒူၣ်ဒီထၢအဃိသတးန့ၣ် ဖဲန့ၣ်တၢ်အၢဒီးနုာ်လၢအသးဒီး အဝဲမၤကမၣ်ဘၣ်ဝဲတၢ် တၢ်ကမၣ်လၢအဒိၣ်အထီလၢတၢ်မၤတရီတပါ တပါပှၤပိာ်မုၣ်ဖိဒီး တၢ်မၤသံကွံာ်ပှၤကညီ အသံဧါတသံဧါဒုး ဒ်သိးလီၤမၢ် လီၤမၢ်ယၤန့ၣ်ဒုး ကဘၣ်မ့ၢ်အသံဧါဒီးနီၤ ကက့ၤလုၢ်ဆၣ်ဘၣ်မ့ၤမးတကံၣ်ဒံဖိလၢပှၤတထံၣ်ဘၣ်ဒုး ယဆိကမိၣ်သးတညီကၣ်ကံၣ်ဘၣ်တၢ် ဘၣ်ယိၣ်ဝဲလၢအတၢ်ကမၣ်ကဖျါထီၣ်ယ့နီၤ အဃိသတးန့ၣ် ဒီး ဖဲအဝဲဒၣ် တနံၣ်ညါအံၤနီၤ တလါညါအံၤ ဖဲလၢ January ထီၣ်အသီ 10 အဝဲ 2024 နီၤ အဝဲဒၣ်ပၢၤကီၢ်ဟဲပာ်ဖျါထီၣ်ဝဲလၢပၢၤကီၢ်ခိၣ်နၢ်တဂၤလၢ အဝဲဖီၣ်န့ၢ်ဝဲ တၢ်ဘူၣ်တၢ်ဘါအခိၣ်တဂၤ လၢအမၤတၢ်ကမၣ် အအါဒိၣ်မးတဂၤန့ၣ်လီၤ. အဃိသတးန့ၣ် အဝဲန့ၣ်ဒုးကဘၣ်လဲၤစံးက့ၤတယါလၢ ထီပူၤလၢဃိာ်ဒိၣ်ပူၤလီၤ ယဆိကမိၣ်ဒုးနီၤ. တၢ်န့ၣ်မၤန့ၢ်ကိးမံၤဒီးတၢ်ဂ့ၤတၢ်ဝါ တၢ်ဆ့ၣ်နီၤန့ၣ်တဟူးဘၣ် အပျဲၢ်တဲဝဲဒၣ် အပျဲၢ်န့ၣ် အပျဲၢ်ဘီၣ်လၢပိာ်ခံန့ၣ် ဆ့ၣ်နီၤတဟူးတဂဲၤဘၣ်ဒီး အိၣ်ယၤန့ၣ်န့ၣ် န့ၢ်လၢ အနွံန့ၢ်လၢအလါ တအီၣ်တၢ်အီတၢ်ဘၣ်. အဃိသတးန့ၣ် အဝဲကစၢ်နာ်က့ယုၢ်လီၤမံၤလၢ ပမ့ၢ်တဲလၢ ဘူၣ်ဒးဘီန့ၣ် ပမ့ၢ်ကိးလၢကၠီၣ်တဲၣ်ကျီန့ၣ် ဖူထၣ်ဖိတဂၤမး ယုၢ်လီၤမံၤလၢခိၣ်ကစၢ်ကျီညါ ပှၤတဂၤပှၤဖးဘူၣ်တၢ်ညါနီၤ မုၢ်ခီတၢ်ဖံးတၢ်မၤဃီ ပတလိၤဒိၣ်ဒိၣ် ဝဲယုၢ်လီၤမံၤကန့ၣ်ဒီး ပှၤတနီၤနီၤကိးက့ၤအီၤန့ၣ် ဟီၣ်ခိၣ်ဒီဘ့ၣ်ကိးက့ၤအီၤဒီး ဝဲမံၤပိၢ်သၣ်တုၤထီၣ်ဝဲနီၤ ယဆိကမိၣ်ပှၤလၢထံကီၢ်ကၢ်ဃၢၤ မ့ၢ်နၢ်ဟူ နၢ်ဟူဝဲကလုၢ်ဒီး ကလဲၤကနၣ်ဝဲအတၢ်ဟီတယါ ကလဲၤမၤဘူၣ်မၤဘါဝဲ ခဲလၢာ်သ့ၣ်ပာ်လီၤနီၤ. တၢ်လၢဟီၣ်ခိၣ်ဒီ ဟီၣ်ခိၣ်ချၢဃံ တၢ်ကဲထီၣ်သးကုၢ်ထီၣ်သးအမျိုးအါမးနီၤ, တၢ်မ့ၢ်တၢ်တီဒီးအိၣ် တၢ်တမ့ၢ်တတီဘၣ်ဒီးအိၣ် တၢ်ဂ့ၤတၢ်ဝါဒီးအိၣ် တၢ်အၢတၢ်သီဒီးအိၣ်ဖဲန့ၣ်လီၤ. ဘူးလၢဟီၣ်ခိၣ်ကသ့ဃၢၤချၢဃံလံ တဲတဲတဘၣ်ဘၣ်နီၤ. အဃိန့ၣ် တၢ်အိၣ်ယီၤန့ၣ် တၢ်အၢတၢ်သီတၢ်ဆူးတၢ်ဆါမ့ၢ်ဂ့ၤ တၢ်အ့ၣ်လိာ်ဆိးက့တၢ်ဒုးတၢ်ယၤ ဒီးပှၤတဂၤတဂၤအဂ့ၢ်လၢအတလိၤမုၢ်ဆၢညါဘၣ် ပှၤတဂၤတဂၤအဂ့ၢ်လၢအလဲၤကနူၤကပၤဒီးအိၣ် လၢအမၤတၢ်ဂ့ၤဒီးအိၣ်စ့ၢ်ကီး လၢ ပတဲဒ်လဲၣ် ကိးမုၢ်နံၤဃၣ်ဃၣ်လီၤ ပမ့ၢ်ကွၢ်တၢ်ကစီၣ် ဘၣ်ဆၣ်တၢ်ကစီၣ်တခါအံၤနီၤ မ့ၢ်ဝဲယဒ့ဖိတဂၤဆှၢန့ၢ်ယၤဒီးမၢ ဒီးယတဲပၠးပဲာ်ထံနီၤဖးက့ၤကွၢ် တဲကျၢၤက့ၤကွၢ်လၢကညီကျိာ်တစဲးဖိနီၤ. အဃိသတးန့ၣ် ယဟံးန့ၢ်အီၤဖဲအရ့ဒိၣ်ရ့ဒိၣ်ရ့ဒိၣ်ဒီး အဝဲန့ၣ် ဟဲတဲဘၣ်ပၠးဂ့ၤဂီၤမီၣ်တကိးလၢအကွၢ်ယ video clip သ့ၣ်တဖၣ်နီၤ. အဝဲန့ၣ် ပမ့ၢ်ဘၣ်သးမၤတၢ်ဂ့ၤတၢ်ဝါ တၢ်တီတၢ်လိၤဒီး မ်ပကမၤအီၤတုၤလၢကတၢၢ် မ်ပသုတမၤ ဒ်သိး အဝဲဒၣ် Ram တဂၤအတၢ်ဖံးတၢ်မၤတဂ့ၤနီၤ. အဝဲန့ၣ် ယတကိးလီၤလၢ မ့ၢ်ကိးန့ၣ် နီၢ်ကီၢ်န့ၣ် အယုၢ်လီၤမံၤလၢ ဘူၣ်ဒးဘီန့ၣ် အဝဲန့ၣ် ဟးဂီၤစ့ၢ်ကီးဒီး တၢ်ဘူၣ်တၢ်ဘါအမံၤအသၣ်စ့ၢ်ကီး သနာ်က့သ့ၣ်ဂ့ၤ အတၢ်မၤဒီးကစၢ်ဒီးတၢ်ဟ့ၣ်ကၣ်က့ၤအီၤဘၣ် တၢ်ကမၣ်န့ၣ်ချုးန့ၢ်အီၤ အဝဲန့ၣ်လီၤတံၢ်လီၤဆဲးလီၤ တမ့ၢ်အကပူၤညီညီဘၣ်နီၤ. တၢ်ကဘၣ်ဃိထံက့ၤအီၤလၢပှၤလွံၢ်ဂၤအလီၤမၢ်န့ၣ်, မ့ၢ်နလဲၤပာ်အီၤဖဲလဲၣ်, မ့ၢ်နမၤအီၤဒ်လဲၣ်, တုၤဒၣ်လဲာ်ပၢၤကီၢ်န့ၣ် ကဘၣ်လဲၤဃုက့ၤဝဲဒီး အကၠိၣ်ဧါမတၤဒီး မ့ၢ်လီၤဆွံလၢထံကျါ မ့ၢ်တၢ်လီၢ်ဖဲလဲၣ်တလိၣ်လဲၤ ဒီးကဘၣ်တၢ်အီၣ်လီၤက့ၤစ့ၢ်ကီး လၢတၢ်လၢာ်ဘူၣ်လၢာ်စ့သ့ၣ်တဖၣ်လၢအဝဲမၤတၢ်တဘၣ်တပူၤ တမ့ၢ်တတီဘၣ်သ့ၣ်တဖၣ်န့ၣ်လီၤ. OK ယၤနီၤ, ဘၣ်ဃးလၢ အဝဲဒၣ် Ram Bahadur Bachchan တဂၤအဂ့ၢ် လၢအဝဲ ကိးဒိၣ်ကိးသွါလီၤအမံၤလၢ အဝဲဒၣ် ကစၢ်ကျီဖိ, အခီပညီအဲၣ်ဒိးတဲလၢ ယမ့ၢ်ကစၢ်ကျီလီၤ ယဟဲက့ၤကုၢ်ထီၣ်ကဒါလံခါအံၤ, မ့ၢ်ဒ်သိးလၢပှၤကလူၤအီၤအါအါဂီၢ်ဂီၢ်အဃိဧါ, မ့တမ့ၢ်ဘၣ် အခီၣ်ထံးန့ၣ် အဝဲကဆၢမၤတၢ်ဂ့ၤဧါ, ဘၣ်ဆၣ်သနာ်က့န့ၣ် တၢ်ပလၢာ်န့ၣ် အဝဲ တိၢ်ဃာ်သး control ပၢၤသးတန့ၢ်ဘၣ်အဃိန့ၣ် ကဲထီၣ်က့ၤဝဲတၢ်ကမၣ်ဒီး အတၢ်အိၣ်မူကတၢၢ်ကွံာ်ဝဲလၢထီပူၤန့ၣ်လီၤ. ဘၣ်လဲၤကတၢၢ်လၢထီပူၤမး ဒီး ဘၣ်တဘၣ်န့ၣ် ထံကီၢ်တဘ့ၣ်တဘ့ၣ်အတၢ်သိၣ်တၢ်သီတၢ်ဘျၢန့ၣ် တုၤဒၣ်လဲာ် ဘၣ်တဘၣ်ကဘၣ်တၢ်ဟ့ၣ်အီၤတၢ်ကမၣ်တုၤလၢတၢ်မၤသံကွံာ်အပတီၢ်နီၤ, ကွၢ်လၢထံကီၢ်တဘ့ၣ်ဘ့ၣ်အတၢ်သိၣ်တၢ်သီတၢ်ဘျၢန့ၣ်လီၤ. OK ယဆိကမိၣ်ပှဲၤပှဲၤအံၤလီၤ, မ့ၢ်တဲအါထီၣ်တဒံး မ့ၢ်ဖးတဒံးဒီး ကလဲၤအါထီၣ် အိၣ်က့ၤအဂ့ၢ်လၢအရ့တဒိၣ်ဘၣ် ဒိၣ်ဆံးဒိၣ်ဆံးဒိၣ်ဆံးတတဲဘၣ်နီၤ. ဒီး စံးဘျုးဒီပုၢ်ဝဲၢ်ဂိၤမီၣ်တကိးကိးဂၤဒဲးနီၤ, ဖိဒိၣ်ကၢ်လံၤလၢအပိာ်ထွဲယၤ လၢတၢ်ဂီၤမူသ့ၣ်တဖၣ်နီၤ, ဆၢဂ့ၤဆၢဝါ ဒီပုၢ်ဝဲၢ်ကိးဒံကိးဂၤဒဲးလၢပခီဃီၤလၢ လါအသီနံၣ်အသီ ပခီဃီၤလၢနံၣ်အသီလံ ကန့ၢ်တဝာ်တခီလါလီၤနီၤ. အဃိသတးန့ၣ် ယဆိကမိၣ်ဒီး ဆၢဂ့ၤ ဆိကမိၣ်လၢဒီပုၢ်ဒီဝဲၢ်ကအိၣ်ဆူၣ်အိၣ်ချ့ ဘၣ်မုာ်ကုာ်ဖုမၤန့ၢ်အီၣ်ကဲလီၤနီၤ. ဒီးတၢ်ထံတၢ်တီ လၢအသူဝဲပှိၤဝဲတၢ်ထံတၢ်တီအယွၤ ကအံးလီၤကွၢ်လီၤသုကဆိၣ်ဂ့ၤဆိၣ်ဝါသုဒီးသုကမၤပူၤဖျဲးသုလၢတၢ်ဟဲတဘၣ်က့ၤတလိၤ ဒီးပှၤလၢသုအဲၣ်အီၤဒီးသုပှၤဟံၣ်ဖိကိးဒံကိးဂၤဒဲး အဝဲမ့ၢ်ယတၢ်ဆၢဂ့ၤဒီပုၢ်ဝဲၢ်ဒီး ယူးယီၣ်ပာ်ကဲဘၣ်ဒီပုၢ်ဝဲၢ်ကိးဂၤဒဲးလၢ ယသးဒီဖျၢၣ်ညါန့ၣ်လီၤ. တၢ်ဘျုး.